ကဲနၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး, တဟါညါအံၤခီဒု အကဲဝဲဒၣ် ယဲယလဲၤဟးလၢက့ၢ်ပူၤပှၢ်ပူၤ မူခိၣ်ကၠိဘၣ်ဒီးယၤယဲနီၤ, လဲၤဟုၣ်အီၤတၢ်ဒိးတၢ်လၣ်တၢ်ဒုၣ်တၢ်ပျိၢ်သ့ၣ်ညါဘၣ် ဖဲယမိၣ်သးလဲၤလီၤ, တၢ်လၢယၤဒီးယဟးပှၢ်ပူၤမုၢ်, ဘၣ်ဘျီယကွဲဒီးယဖိခွါ ဘၣ်ဆၣ်တဟါညါ ယဟံးန့ၢ်တၢ်ဆၢကတီၢ်ဒီးကၠီသ့ၣ်ဃံၣ်ဒီး အိၣ်လၢဟံၣ်ကၠီဘီဒီး အိၣ်လၢဟံၣ်အမိၢ်အိၣ်တဆူၣ်ဘၣ်နီၤ, ဆိကမိၣ်သး ဟဲ update အမိၢ် အတၢ်ဂီၤမူစဲးဖိဒီး အဒဲၣ်မုၣ်တဂၤဒီးအမိၢ်အိၣ်တဆူၣ်ဘၣ်နၤတချုး ဘၣ်ဆဲးန့ၢ်ဝဲကသံၣ်ဒီး လီၤဘၣ်ယိၣ်က့ၤ ဘၣ်ဆၣ်သနာ်က့တဟါညါ တၢ်သးခုလၢကဟဲတဲဒီပုၢ်ဝဲၢ် တၢ်လၢမုာ်ကတၢၢ်ကၠီသ့ၣ်ဃံၣ်ကသးဝံၣ်မဲာ်သလံးလၢ ယကတဲနၤခရံာ်တၢ်အဲၣ်လၢမဲာ်သလံးနီၤ, ယကတဲနၤခရံာ်တၢ်အဲၣ်လၢထီန့ၢ်ဒံးမူခိၣ် ယကတဲနၤခရံာ်တၢ်အဲၣ်လၢဒိၣ်ယိာ်န့ၢ်ပီၣ်လဲၣ် ယကတဲနၤခရံာ်တၢ်အဲၣ်လုၢ်ပှ့ၤဒိၣ်န့ၢ်ဒံးထူကၠီတဲဝဲ, ယကတဲနၤခရံာ်တၢ်အဲၣ်လုၢ်ပှ့ၤဒိၣ်န့ၢ်တၢ်ခဲလၢာ် ခံဆၢတဆၢန့ၣ် တဲဝဲ မ့ၢ်နသ့ၣ်ညါန့ၣ်က့ဧါ ခရံာ်တၢ်အဲၣ်လၢယတဲနၤ မ့ၢ်နသ့ၣ်ညါန့ၣ်က့ဧါ လၢနဂီၢ်ဒိးသံသး အဟ့ၣ်လီၤသး မ့ၢ်နသ့ၣ်ညါန့ၣ်က့ဧါ လၢနဂီၢ်ဒိးသံသး အဝဲဒၣ်အုၣ်ခီၣ်က့ၤနၤလၢနကကဲထီၣ်တၢ် ကၠီသ့ၣ်ဃံၣ်ကဆှၢပှၤလၢမဲာ်သလံး ကဲပကဒဲတကိးစုဒံး ပကလဲၤကွၢ်တကိး ကၠီသ့ၣ်ဃံၣ်အတၢ်သ့တၢ်ဘၣ် တမ့ၢ် ကၠီသ့ၣ်ဃံၣ်ခီဒုးတၢ်အမဲာ်ချံတပီဂ့ၤဘၣ် ဒ်သိးယၤယဲယမဲာ်ချံလီၤကဒုး ဘၣ်ဆၣ်ကၠီသ့ၣ်ဃံၣ်န့ၣ် အိၣ်က့ၤတတိၢ်နာ်က့ ကွၢ်တၢ်တီ ကွၢ်တၢ်တီ တၢ်သးဝံၣ်ဖျၢၣ်လၢယကွဲးန့ၢ်အီၤန့ၣ် အဝဲကွၢ်ဝဲတီပျံၤလၢ်လီၤ မၤတဂ့ၤနီၤ တမ့ၢ်လၢပ ဆ့လိသးလၢအနံၤဘၣ် ဒီပုၢ်ဝဲၢ်ပတိၢ်လိာ်သးထံကီၢ်ဒီး ယနာ်သပှၢ်တၢၢ်လၢပှၤတဆၢအံၤ ပှၤခံဂၤ professional လၢပ team ပ team အပူၤနီၤ လၢဖိခု ဒ်နီၢ်ဖိခုအ team အဃိသတးန့ၣ် ယနာ်အီၤအဝဲသ့ၣ်ဒီး ပကလဲၤကွၢ်တကိး ကၠီသ့ၣ်ဃံၣ်အဲၣ်ဒိးတဲအါထီၣ်တၢ်မံၤမံၤယါတချုးနသးဝံၣ်တၢ်ဘၣ်. ယအဲၣ်ဒိးတဲဒုး အဝဲဒၣ် အဝဲတၢ်သးဝံၣ်တယုၢ်အံၤနီၤ မ့ၢ်လၢ ယတနၢ်ဟူဘၣ်နီတဘျီဘၣ်, ယတသးဝံၣ်ဘၣ်နီတဘျီဘၣ်. နာ်သ့ၣ်ယကွၢ်ဖးလီၤဖဲအဝဲဒၣ် ပကတဲလၢအပန့ၢ်လၢအစဲးကၤလီၤနီၤ, အစဲးကၤလၢအပန့ၢ်အကတီၤလီၤနီၤ. အဃိဒၣ်န့ၣ် အအိၣ်လၢအကကမၣ်ဒီးပူၤတံၢ်ပူၤတံၢ်, ဘၣ်ဆၣ်သနာ်က့န့ၣ် ဘၣ်ဃးလိာ်သးဒီပုၢ်ဝဲၢ်နီၤ ယဒ့မဲာ်သလံးဒီးတအဲၣ်ဘျဲးဒိၣ်ဒိၣ်ယဲဘၣ်နီၤ. အဝဲဒၣ်ဒီး ယဆိကမိၣ်ဒီး ကကဲထီၣ်လၢ အမုာ်ယဲလီၤမး အဘၣ်တဘၣ်ဒီး ပကနၣ်ဒီးလိာ်ခိၣ်လိာ်ကွဲဒီးကမုာ်ဒိၣ်ဒိၣ်ဆံးဆံးလီၤယါန့ၣ်. မ့ၢ်လၢပကလုာ်အမုာ်တမ့ၢ်ဘၣ်မး. မ့ၢ်ဝဲ မ့ၢ်ဝဲ အခီပညီဂ့ၤ ယအဲၣ်ဒိးတဲန့ၣ် နအဲၣ်ဒိးတၢ်လၢနအဲၣ်ဒိးတဲန့ၣ် နဒ့မဲာ်သလံးတဘျ့သိးနကၠီဘၣ်မ့ၢ်ဧါ. တၢ်နကၠီန့ၣ် တၢ်ဆၢကတီၢ်အိၣ်လၢဒ့ယုၢ်မုၣ်ကနီၤလီၤ. နဲဒၣ်နဘၣ်လဲၤဖံးလဲၤမၤ အဝဲနတဲယါန့ၣ်နီၤ အဝဲဘျ့န့ၣ်ဘၣ်ဆၣ်န့ၣ် အဝဲဒၣ်တၢ်သးဝံၣ်တယုၢ်န့ၣ် နမၢအဒ့ဒ့တဘၣ် မၢအမၤမၤတဘၣ်ဘၣ်. အဝဲတၢ်နသဲးလၢခံထါနီၤ ခံထါလၢမဲာ်သလံးန့ၣ် တက့ၤဒ့ဘၣ်တပီၢ်လီၤကျဲဘၣ်. ယဘၣ်ပလဲက့ၤလၢအသီတမံၤယါန့ၣ်န့ၣ် ယပလဲက့ၤလၢအသီမး အဝဲဒၣ်အကလဲၤပီၢ်လၢမဲာ်သလံးခံယါန့ၣ်န့ၣ် ယအဲၣ်ဒိးတဲယါန့ၣ်မးနီၤ. မ့ၢ်ကၠီဘီ ဟ့ၣ်နၤတၢ်ဆၢကတဲတၢ်မံၤမံၤဧါ တချုးလၢပကလဲၤကနၣ်တၢ်သးဝံၣ်ဒံးဘၣ်. ယဆိကမိၣ် ကၠီသ့ၣ်ဃံၣ်ဒီးအမၤကန့ၢ်မး, မ့မ့ၢ်ယၤဒီးဘၣ်ဒီးတညီခွဲးသၣ်ဘၣ်, လၢယကစၢ်ဆိကမိၣ်န့ၣ်, ဘၣ်ဆၣ်ဒီးဘၣ်မတၤဒ်လဲၣ်, အကဲလဲၤလၢခံဒါန့ၣ်, ဆီပလဲကဒါလၢအဝဲမဲာ်သလံးဒီး, ဘၣ်ယဖီၣ်အဲၣ်တုၤဘၣ်, ယဆိကမိၣ်ဖီၣ်တတုၤဘၣ် လိၣ်ကတိၤဝဲယၤန့ၣ်. ဒီးတၢ်သးဝံၣ်တဖျၢၣ်လၢနကွၢ်လီၤဖျၢၣ်န့ၣ် နကနၣ်အခီပညီမၤလီၤဒ်လဲၣ်, အဝဲဒၣ်ကၠီကၠီဘီ ခီပညီဂ့ၤဒိၣ်မးလီၤ, တၢ်ခဲလၢာ်လၢအဝဲ ခရံာ်တၢ်အဲၣ်န့ၣ် အဝဲဟ့ၣ်လီၤဝဲပှၤညီမ့ၢ်ယၤ, ဒ်လၢပဝဲနာ်က့ၤ ပတၢ်အဲၣ်ပဟ့ၣ်လီၤ မုၣ်ကနီၤ, မုၣ်ကနီၤတဲန့ၣ်တဘၣ်ဒီး ယကနၣ်ကတဲဝဲဒ်န့ၣ် ကၠီဃံၣ်, အဝဲ အမဲာ်တဖၣ်မုၣ်ကနီၤဒီး အဝဲ အအိၣ်မူတသ့ဘၣ်, အတၢ်တဲတကတၢၢ်ဘၣ်, တကတၢၢ်ဘၣ်, မ့ၢ်ကတၢၢ်မ့ၢ်မုၣ်ကနီၤန့ၣ် အသးမုာ်, ပနၢ်ပၢၢ်ဒီးပသ့ၣ်ညါ ကဲ မ့မ့ၢ်ဒ်န့ၣ်န့ၣ် ပကွဲမုာ်ပဒီပုၢ်ဝဲၢ်သ့ၣ်တဖၣ်လၢ ကလဲၤဒိကနၣ်ကၠီသ့ၣ်ဃံၣ်အတၢ်သးဝံၣ်တဖျၢၣ်နီၤ, တၢ်လၢယအဲၣ်ဒိးတဲန့ၣ် အဝဲကဲယတံၤသကိးလၢယအဲၣ်အီၤဒိၣ်ကတၢၢ်ခံဂၤလၢာ်, ပလဲၤပူၤပူၤပလဲၤဘၣ်တကိး ဒီးပတကိးဝါကျိၣ်အဃီဒီး အက့ၤလီၤထီမ့ၢ် တဲဝဲပှၤထဲးကွံာ်အမဲာ်လၢလံမ့ၢ်ခဲ ဒီးအဝဲဒၣ်အထိအိၣ်ယဟါညါတဲပှၤထဲးတၢ်မဲာ်လံ ထဲးလၢာ်လံ ကၠီဒၣ်ဧၢ တဲဝဲ ဖီခိၣ်ဖီလာ်ပျီတဲဝဲ, အိၣ်တဲဒ်န့ၣ်ပျီပှၤထဲးဝဲ, ပှၤထဲးမဲာ်လၢာ်လံ, ပအိၣ်တီၤဖျၢၣ်ဒ့လွံၢ်ဂၤဒီး ပအိၣ်က့ၤသၢဂၤ, ဒီးပဒ့ဖိဖိခုဃီဒီး အိၣ်န့ၢ်ပှၤတၢ်ခီၣ်ထံး ရဲၣ်ကျဲၤန့ၢ်ပှၤတၢ်ခဲလၢာ်လၢအဝဲန့ၣ်လၢ ညၣ်အူထၣ်နီၤ, သရၣ်ဒဲနံၤအဒ့ဖိ, အဝဲ control န့ၢ်ပှၤ ပတဲယၤလဲၣ် YouTube channel ခဲလၢာ်ခဲဆ့ဒီး အဲၣ်ဘၣ်ပှၤဒိၣ်မးနီၤ, ပသ့ၣ်နီၣ်နာ်က့သ့ၣ်ဂ့ၤန့ၣ် အဲၣ်ဒိးအီၣ်တၢ်လၢ ပ review န့ၣ် ပဆှၢန့ၢ်အီၤတသ့ဒီး နမ့ၢ်အဲၣ်ဒိးအီၣ်ဟဲထီၣ်လၢပအိၣ်သုတဲဝဲ, ယတဲအီၤမး, နဟဲမ့ၢ်တကဲဘၣ်ဒီး နအိၣ်ဖဲန့ၣ်န့ၣ်, အဝံၤဝဲဖဲန့ၣ်, မ့ၢ်ထီၣ်လၢယကမၤလီၤဃဲၤအီၤက့ၤဆိကမိၣ်, ပတတဲအါလၢၤဘၣ်ဒီပုၢ်ဝဲၢ် လဲၤကနၣ်သကိး ကၠီသ့ၣ်ဃံၣ်အတၢ်သးဝံၣ် ယကတဲနၤခရံာ်တၢ်အဲၣ်, welcome လဲၤ ယကတဲနၤ ခရံာ်တၢ်အဲၣ် လုၢ်ပှ့ၤဒိၣ်န့ၢ်န့ၢ်မူခိၣ်, ယကတဲနၤ ခရံာ်တၢ်အဲၣ် လၢအဒိၣ်ယိာ်န့ၢ်ဒံးဘီလဲၣ် ယကတဲနၤ လုၢ်ပှ့ၤဒိၣ်န့ၢ်ဒံးဒံးထူစီ, ယကတဲနၤ ခရံာ်တၢ်အဲၣ် လုၢ်ပှ့ၤဒိၣ်န့ၢ်ဒံးတၢ်ခဲလၢာ်. မ့ၢ်နသ့ၣ်ညါန့ၣ်စ့ဂၤဂၤ ခရံာ်တၢ်အဲၣ်လၢတ့ဘၣ်နၤ, မ့ၢ်နသ့ၣ်ညါန့ၣ်စ့ဂၤဂၤ လၢခရံာ်တၢ်အဲၣ် လၢတ့ဘၣ်နၤ, မ့ၢ်နသ့ၣ်ညါန့ၣ်စ့ဂၤဂၤ လၢနဂီၢ်တူၢ် လၢနဂီၢ်ဟ့ၣ်လီၤအသး, မ့ၢ်နသ့ၣ်ညါန့ၣ်ဂၤ လၢနဂီၢ်ဒိးသံအသး, အဝဲအုၣ်ခီၣ်ဂီၤက့ၤနၤ, အဝဲအုၣ်ခီၣ်ဂီၤက့ၤနၤ, လၢနကကဲထီၣ်အတၢ် လၢနကကဲထီၣ်အတၢ်, လၢနကကဲထီၣ်အတၢ်. ကဲ, အဝဲဒၣ်ဒီပုၢ်ဝဲၢ်သ့ၣ်နီၤ ပနၢ်ဟူဘၣ်ကၠီဃံၣ်တၢ်သးဝံၣ်လၢတၢ်မုၢ်ခံးတၢ်နၤယဲ ပမ့ၢ်သၣ်ဖျါတစဲးဘၣ်နီၤ, ပမ့ၢ်ဃၣ်ကဒါလၢန့ၣ်ပၤန့ၣ် လ့ပမ့ၢ်တထံၣ်တၢ်ယဲၢ်ဘၣ် အဝဲအိၣ်ဒီးအမ့ၣ်အူ, နကွၢ်န့ၣ် ကပီၤမျၢ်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 နီၤ, ကၠီဘီန့ၣ် အစဲးဒၣ်လၢကပီၤမျၢ်မျၢ်န့ၣ်, မုၣ်ကနီၤမ့ၢ်ဟဲအိၣ်န့ၣ် ဝဲစဲးဝဲဒၣ်, မ့ၣ်အူဂ့ၤတဂ့ၤ, ကပီၤဖျါဖျါတဖျါဖျါမ့ၢ်န့ၣ် ယၤ လၢပယီၤဝဲကိးညါန့ၣ် disco မံ disco မံ, အီၤဒီးကန့ၣ်အီၤ, disco န့ၣ်, ကကကန့ၣ်နီၤ, လၢညါဘၣ်ယၤ ယလဲၤဟးဘၣ်တဘျီကဒါယဲၢ်, ယဲၢ်န့ၣ် ပမၤကွၢ်တၢ်ယဲၢ်ဒီး, OK နီၤ, ကတဲမကီၢ်ဒုးလဲၣ်ဒဲး, အီ စံးဘျုးဒီပုၢ်ဝဲၢ် ကိးဒံကိးဂၤဒီး လၢဟ့ၣ်ဂံၢ်ဘါပှၤဒီးပိာ်ထွဲပှၤနီၤ, ဒီပုၢ်ဝဲၢ်အါဂၤဒီး ဆဲးကျိးပှၤက့ၤနီၤ, လၢအဲၣ်ဒိးဟးက့ၤအိၣ်ပှၤတနီၤနီၤထံၣ်ပ review တၢ်အီၣ်တၢ်အီဒီး OK welcome, ပတတဲတၢ်နီတမံၤဘၣ်, ပကကျဲးစၢးမၤလၢအဂ့ၤတၢ်ခါန့ၣ် ဒ့ၣ်လီၤပယၤ, ဒ့ၣ်လီၤပယၤ မ့ၢ်ဘၣ်ဃးလၢတၢ်ဂၤတိၢ်ဒုး ယတဲတဘူၣ်လၢၤဘၣ် လၢထိၣ်တိၢ် မ့ၢ်ဒ့ၣ်အတိၢ်ဒုး အမၤခးဘူးဒီး မ့ၢ်ထိၣ်ဒုးတအိၣ်လၢၤဘၣ်ခဲအံၤ, ထိၣ်ဒုးအိၣ်မး, ထိၣ်အိၣ်, ထိၣ်တိၢ်အိၣ်, ထိၣ်တိၢ်အိၣ်, အမၤခး အါ ထိၣ်တိၢ်ပှၤလၢ order န့ၣ်န့ၣ် order အဝဲ ဒ်နိအဖိခုအဖှဲးစံ, သၢဂၤလွံၢ်ဂၤ ထိၣ်တိၢ်န့ၣ်အိၣ်ထီဘိလီၤ, လီၤဆီဒၣ်ဘီကၠီလီၤ မ့ၢ်တၢ်ဂၤဒုး ပဟးဃုဘၣ်ကီက့ၤနီၤ, ဘီကၠီလီၤထိၣ်လွံၢ်, အတပၣ်န့ၣ် ပဃုဘၣ်အီၤညီ, ပဃုဘၣ်အီၤညီကၣ်ကံလီၤ အတခါန့ၣ် အဃိသတးန့ၣ် နာ်က့ပဘၣ်လဲၤလီၤကလံၣ်အီၤဒီး ဘုခ့အချံဧါ ဒီးမတၤလဲၣ်ဘုချံဧါနီၤ, ပဒိးတနံၤနံၤန့ၣ် ယလွံၢ်ဘ့ၣ်ယဲၢ်ဘ့ၣ်အဘ့ၣ်လၢအဆံ, ပတဲဒီးဝဲတၢ်ဒိမး, မ့မ့ၢ်လၢဒီပုၢ်ဝဲၢ်လိၣ်ဘၣ်အီၣ်တဲာ်တဲာ်ဒီး ပထိၣ်လၢကစၢၢ်ခိၣ် OK စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါပှၤနီၤ, ပစံးဘျုးသုတလၢတကၠီဘၣ်. ထဲလၢ တနီၤနီၤတဲ ဆဲးဖိပှၤအဲၣ်ဒိးဆှၢန့ၢ်ပကိၣ်ပှ့ၤပကသူပှ့ၤန့ၣ် ယမဲာ်ဆှးဒီးသုဒိၣ်မးဒီပုၢ်ဝဲၢ်နီၤ, ပမဲာ်ဆှးဒီးသုတလၢတကၠီဘၣ်. ဘၣ်မနုၤလဲၣ် ထဲလၢသုကွၢ်ပ YouTube channel သုဟ့ၣ်ဂံၢ်ဘါပှၤန့ၣ် ပဟ့ၣ်ဆၢက့ၤသုတၢ်မၤတအိၣ်နီတမံၤဘၣ်. တနီၤနီၤအဲၣ်ဒိးဟးက့ၤအိၣ်ပှၤ ဟးက့ၤဃီ, ဟဲတခီ, တနီၤဟးက့ၤက့ၤတလၢဘျုး က့ၤထီၣ်တုၤလၢကီၢ်ချၢမးတဲပှၤလၢ ကက့ၤအိၣ်နၤဒီး က့ၤတချုးက့ၤတသ့ က့ၤတဘၣ်ယၤန့ၣ်မး, တၢ်ဆၢကတီၢ်တအိၣ်ဘၣ်ဒီး ဟးက့ၤအိၣ်ပၠးကွၢ် နာ်က့ဒုး တၢ်အီၣ်လၢဝံၣ်ဒုးသုတအီၣ်ဘၣ်ဘၣ်, မိၢ်ဂ့ၤတိအံသၣ်တိဒုးသုကိးဘၣ်တၢ်ခီ, ဘၣ်ကအၢစုထံဒီးသုကအီၣ်ဘၣ်ဒၣ်ခီ, အဃိသတးန့ၣ် တၢ်အီၣ်လၢ ပတဲယၤလဲၣ်လၢ international အိၣ်လၢ အဝဲဒၣ်ဖးတခါပူၤလၢ တၢ်အီၣ်လၢအလီၢ်ဒိၣ်မံၤဒိၣ်နဃုတဘၣ်ဘၣ်တဖၣ်ဒ့နီၤ, အီၣ်နၤကၠိကၠါအံၤလီၤ. နပစံးဘျုးသုတလၢကၠီဘၣ် မ်ဆူတီၢ်န့ၢ်သုလၢမ်တၢ်ထံတၢ်တီယွၤ လၢတ့လီၤမူခိၣ်ဟီၣ်ခိၣ်တဂၤနီၤ, ဒီးတကးမံၤသ့ၣ်ဂ့ၤနီၤ တၢ်သူတၢ်ပူၤလၢအိၣ်လၢတၢ်ဖးဖီ ကအံးလီၤကကွၢ်လီၤသု ဖဲသုလဲၤတပူၤလၢ်လၢ် ဖဲသုကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကကဟုကယာ်သုလၢတၢ်လဲၤတၢ်က့ၤ ဒီးသုတၢ်ကူၣ်ထီၣ်ဖးလီၤ ဃုာ်ဒီးသုဟံၣ်ဖိဃီဖိဒီးဃုာ်လၢပှၤလၢသုအဲၣ်အီၤခဲလၢာ်ခဲဆ့ မ့ၢ်ပဖှဲးစံသ့ၣ်တဖၣ်တၢ်ဆၢဂ့ၤသုလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.